OK နီၤ, ပဆၢဂ့ၤဘၣ်ဝဲဒၣ်ဒ့မုၣ်တဂၤ လၢအတၢ်ဖံးတၢ်မၤအပူၤ အတၢ်လဲၤ အတၢ်ဖံးတၢ်မၤသ့ၣ်တဖၣ်လဲၤထီၣ်လဲၤထီဝဲဒၣ်ဂ့ၤမး, ဒီးခိၣ်နၢ်သ့ၣ်တဖၣ် တံၤသကိးသ့ၣ်တဖၣ် သရၣ်သမါသ့ၣ်တဖၣ် တၢ်ပဲာ်ထံနီၤဖး, တကးဒံးဘၣ်န့ၣ် တကးဒံးဘၣ်န့ၣ် သရၣ်ဒံးဘၣ်ဝဲဒၣ် OK, တၢ်လၢယဲတဂၤန့ၣ် ယမ့ၢ်အ့ၣ်မ့ၢ်န့ၣ် ယအ့ၣ်ဘၣ်မး, မ့မ့ၢ်ကဘၣ်မ့ၢ်လိာ်သးလၢ ကဘၣ်ထံၣ်လိာ်သးလၢတ comment သးမး, တၢ်လၢတၢ်တဲကဲန့ၣ် ယတအါဘၣ်ယဲန့ၣ် ယတအါဘၣ်, သနာ်က့န့ၣ် အိၣ်တၢ်လၢပထံၣ်အိၣ်သကိးလိာ်သး ပကကတိၤဒီးလၢတၢ်ကသွံလီၤ, တၢ်လၢယဲတဂၤန့ၣ် ယနံၣ်စၢ်ယဲန့ၣ်မး, မ့မ့ၢ်လၢတၢ်ကိးဃါလိာ်သး တၢ်ဒဲစု တၢ်ပိာ်ခီၣ် တၢ်နံၤတၢ်ဟီၣ် ယမၤတဘၣ်ဘၣ်နီၤ, ယမၤတဘၣ်ဘၣ်, သနာ်က့န့ၣ် လၢအဝဲတဟါန့ၣ် အဒ့မုၣ်တဂၤန့ၣ် တဲယၤန့ၣ်မး, တဲယၤ, တၢ်လၢယၤန့ၣ် ယမိၢ် ဒီးယပၢ်န့ၣ်ကိးန့ၢ်ယမံၤ ယအိၣ်ဒီးယမံၤမး, သနာ်က့န့ၣ် တၢ်တ့လီၤယၤန့ၣ် ယလီၤအဲၣ်, တၢ်တ့လီၤယၤန့ၣ် ယလီၤအဲၣ်နီၤ, တၢ်တ့လီၤယၤ ယလီၤအဲၣ်ဘၣ်ဒီး ယခးန့ၣ်အိၣ်ဒီးမဲာ်, အဃိန့ၣ်ပှၤတသ့ၣ်ညါယမံၤလၢာ်ဘၣ်, ပှၤတသ့ၣ်ညါယမံၤဘၣ်ဘၣ်ဒီး ပှၤကိးယလၢနီၢ်မဲာ်ခးနီၤ, ယအိၣ်ဒီးယမံၤမး, ယအိၣ်ဝဲဒၣ်ယမံၤ, အဃိန့ၣ်ဒီး ပှၤလၢအသ့ၣ်ညါယၤလီၤတံၢ်လီၤဆဲးန့ၣ် အဝဲသ့ၣ်ကသ့ၣ်ညါယမံၤလီၤ. ပှၤလၢသ့ၣ်ညါယၤလၢကလံၤကျါန့ၣ် ကကိးယၤလၢနီၢ်မဲာ်ခး ခီဖျိသးလၢ ယဖးခိၣ်ဒီးမဲာ်မး, ဒီး တဲကလီၤ, ယတမ့ၢ်ပှၤသးက့ၤကဘၣ်, ယတမ့ၢ်ပှၤသးဂ့ၤကဘၣ်, ယမ့ၢ်တၢ်ပှၤဘျုးကျိတကပၤလီၤနီၤ. အဃိန့ၣ် နၤလီၤအဲၣ်မ့ၢ်တၢ်ဘျုးနီၤ, sorry, ဟဲကိးယ phone တဂ့ၤ, ယ love you. အဃိန့ၣ်ဒီး တၢ်လၢပတၢ်စံးတၢ်ကတိၤန့ၣ် တဘျီတဘျီန့ၣ် ကမၣ်ဝဲသ့မး, တဘျီတဘျီယိ အကဘၣ်ဝဲသ့လီၤ. တၢ်လၢပှၤကညီတဂၤဒ်ယတဲတ့ၢ်ယၤအသိးလီၤ, တဂ့ၤခဲလၢာ်ဘၣ်, တအၢခဲလၢာ်ဘၣ်. သနာ်က့န့ၣ် ယတမ့ၢ်စိၤယိၤနါဘၣ်နီၤ, ယတမ့ၢ်စိၤယိၤနါဘၣ်. လၢယကဘၣ်ဃ့ၢ် ပဒ့ၣ်ယမူယဒါ ယတဃ့ၢ်ဘၣ်, ယတဃ့ၢ်ပဒ့ၣ်ယမူယဒါဘၣ်. တၢ်လၢအလိၤဘၣ်ယၤန့ၣ် ယမၤခဲလၢာ်လီၤ. ဒီးလၢယအိၣ်ဒ်လၢမူဒါပူၤခါန့ၣ် ယမ့ၢ်ပှၤလၢအမၤလုၢ်ပှ့ၤအမူဒါမးနီၤ, ယမ့ၢ်ပှၤလၢအမၤလုၢ်ပှ့ၤအမူဒါ, ပှၤလၢအသ့ၣ်ညါ ဖဲယမၤယမူဒါခါန့ၣ် ပှၤလၢအသ့ၣ်ညါယၤန့ၣ် အိၣ်မး သရၣ်မုၣ်အိၣ်, သရၣ်မုၣ်နီၢ်ဂိၤ အဝဲဒၣ်သ့ၣ်ညါယဂ့ၢ်ယကျိၤလီၤ. လၢယအိၣ်ဒီးယမၤတံၤမၤသကိးတၢ်ခါန့ၣ် ဒီပုၢ်ဝဲၢ်ဒုတအိၣ်လၢၤဘၣ်မး, အဃိန့ၣ် ပတထီၣ်ယမံၤလိာ်သးအီၤဘၣ်. သရၣ်မုၣ်နီၢ်ဂိၤဒုသ့ၣ်ညါယၤလီၤ. ဘၣ်မနုၤလဲၣ်ဒီး တၢ်လၢယၤန့ၣ် ယအဲၣ်ယမူယဒါမး, ဒီးယဂုာ်ကျဲးစၢးတၢ်လၢပှၤဖိသၣ်ဂီၢ်မး. သနာ်က့န့ၣ် တဘျီတဘျီန့ၣ် ပှၤကညီန့ၣ်အိၣ်ဝဲဒၣ်တၢ်လီၤတူာ်လီၤကာ် ကဆိၣ်တၢ်ထုတၢ် ကကလူးကကလးတၢ် သနာ်က့န့ၣ် လၢပှၤအဂၤမဲာ်ညါန့ၣ်နီၤ, လၢပှၤလၢအကြၢး ဒီးပှၤလၢအ တဲယလီၤ ပှၤမဲာ်ညါန့ၣ် ညီနုၢ်န့ၣ် ယတအါလၢယဆိၣ်တၢ်ဘၣ်ယဲန့ၣ်, ယဆိၣ်တၢ်တသ့ဘၣ်. ပှၤလီၢ်ခံလဲၤကူၣ် ကနး ဆိၣ်တၢ်ဘၣ်ယၤယၤ. အဃိန့ၣ်နီၤ ယသးခု လၢဒ့မုၣ်တဂၤန့ၣ် အဝဲဒၣ် ပျးလီၤက့ၤယၤလၢယမဲာ်ထံကလၤဖိတဘ့ၣ်, ဖဲပသးစၢ်ခါန့ၣ် ပအိၣ်ဝဲဒၣ်ဒီးပတၢ်လဲၤခီဖျိကိးဂၤဒဲးလီၤနီၤ. ပအိၣ်ဝဲဒၣ်ဒီးပတၢ်လဲၤခီဖျိ, ပအိၣ်ဝဲဒၣ်ဒီးပတၢ်ကမၣ်ကိးဂၤဒဲးလီၤ. ပှၤတနီၤနီၤအဆိကမိၣ်ဝဲလၢအမ့ၢ်တၢ်နီၤ, ပှၤတနီၤနီၤအဆိကမိၣ်လၢအမ့ၢ်တၢ်, ပှၤတနီၤနီၤဒုးတနာ်ဝဲဘၣ်. ဘၣ်မနုၤလဲၣ် တၢ်လၢပှၤကညီန့ၣ်အိၣ်ဝဲဒၣ်ဒီးတၢ်ကမၣ်ကိးဂၤဒဲးလီၤ. တကးဒံးဘၣ်န့ၣ် ယကလဲၤတလုၢ်ကွံာ်ယဲဒၣ်ပှၤကညီတၢ်ကမၣ်, တၢ် ကဲလီၤ အဝဲတဲဝဲဒၣ်လၢ လဲၤလံာ်အီၤပှၤပိာ်ခွါလၢန့ၣ် လဲၤလံာ်အီၤပှၤပိာ်ခွါလၢအံၤ အတၢ်ခါန့ၣ်တမ့ၢ်ဘၣ်နီၤ, တမ့ၢ်ဘၣ်. ပကဲလၢပိာ်မုၣ်တဂၤ, တုၤလၢပတၢ်ဆီဟံၣ်ဆီဃီတဂုာ်တကျၢၤဘၣ်, တကးဘၣ်အသိးန့ၣ်နီၤ ပဝဲပသးစၢ်လီၤနီၤ, ပသးစၢ်လီၤ. အဃိန့ၣ်ဒီး ပဆီဟံၣ်ဆီဃီသ့, ဘၣ်မနုၤလဲၣ်ဆိန့ၣ် ပှၤကညီန့ၣ် တၢ်လၢကစၢ်ယွၤပာ်ဃုာ်န့ၣ် ပှၤကညီသုတထုးဖးတဂ့ၤ. ခီဖျိသးလၢပတၢ်ထီၣ်ပှၢ်န့ၣ် ကစၢ်ယွၤတပာ်ဃုာ်နီတဘျီဒံးဘၣ်အဃိန့ၣ် ပှၤကညီအန့ဆၢၣ်န့ၣ် ပထီၣ်ပှၢ်သ့ဝဲ, ပအိၣ်ဒီးတၢ်ခွဲးတၢ်ယာ်လၢပကထီၣ်ပှၢ်, ပနီၢ်ကစၢ်န့ၣ်အိၣ်ဒီးတၢ်ခွဲးတၢ်ယာ်နီၤ. ယကဟဲရှင်းပြက့ၤလၢ အဒ့မုၣ်သရံၣ်တဆံလီၢ်လံၤတဂၤန့ၣ်နီၤ. ဘၣ်မနုၤလဲၣ် ဒ့မုၣ်သရံၣ်တဆံအသီဟဲထီၣ်လံ, ဟဲထီၣ်က့ၤလၢအလီၢ်လံ, ဟဲထီၣ်က့ၤလၢအသုးက့လံအဃိန့ၣ် အဝဲဒၣ်ခီဖျိသးလၢအဝဲသုးက့လွံၢ်အဃိန့ၣ် ဒ့မုၣ်သုးက့လွံၢ်ခုၣ်စးသ့မး. မ့မ့ၢ်ယဲန့ၣ် ခီဖျိသးလၢ ယပၢ်အိၣ်လၢမူဒါအပူၤအဃိန့ၣ် 60 အခုၣ်စးသ့နီၤ. အဃိန့ၣ် တမ့ၢ်ယဟဲတဲလၢယကဟဲမၤအ့လီၤခိၣ်နၢ်သ့ၣ်တဖၣ်ဘၣ်. ယကဟဲမၤအ့လီၤဝဲဒၣ် KTLA မ့ၢ်ဂ့ၤ မတၤမတၤ ယတဟဲမၤအ့လီၤဘၣ်နီၤ, ယတဟဲမၤအ့လီၤဘၣ်. ဒီးယတၢ်ကဒုသ့ၣ်တဖၣ်န့ၣ် အခီၣ်ထံးဒီးအကတၢၢ်တအိၣ်ဘၣ်. သနာ်က့န့ၣ် အိၣ်ဝဲဒၣ်ဒီးအလုၢ်အပှ့ၤနီၤ, အိၣ်ဝဲဒၣ်ဒီးအလုၢ်အပှ့ၤ. ဘၣ်မနုၤလဲၣ်ဆိုဒီး တၢ်လၢသရၣ်တဂၤန့ၣ် သိၣ်လိဒၣ်န့ၣ် တဒ်သိးလိာ်သးဘၣ်. အကတၢၢ်န့ၣ် အကၢန့ၣ်ဟဲထီၣ်ဒၣ်ဝဲဒ်သိးသိးလီၤနီၤ, ဟဲထီၣ်ဒၣ်ဝဲဒ်သိးသိးလီၤ. ယသိၣ်လိတၢ်ယသ့ၣ်ညါနီၤ, ယသိၣ်လိတၢ်ယသ့ၣ်ညါ. သနာ်က့န့ၣ် ယကဒဲယကၢ ယကပှီၤယခီၣ် ယကကျိၤထီၣ်ယမဲာ် နီၢ်နီၢ်မၤတဘၣ်ဘၣ်နီၤ, နီၢ်ပုၢ်မၤတဘၣ်ဘၣ်, နီၢ်မဲာ်ခးမၤတဘၣ်ဘၣ်နီၤ, နီၢ်မဲာ်ခးမၤတဘၣ်ဘၣ်. လၢတဟါဝံၤအံၤန့ၣ် ယကဟဲဟံးက့ၤယဲဒၣ် ဒီပုၢ်ဝဲၢ်ဒ်သကိးခိၣ်နၢ်သရၣ်သမါသ့ၣ်တဖၣ်လၢ ပှၤတဲယၤန့ၣ် တဘၣ်ခဲလၢာ်ဘၣ်နီၤ, ဖဲယမံၤမး ပှၤတသ့ၣ်ညါဘၣ်နီၤ, ဖဲယမံၤမး ပှၤတသ့ၣ်ညါဘၣ်ဆိဒီး တၢ်ဟံးဖိဟံးဝၤ ပှၤပိာ်ခွါတဂၤလၢအကဲထီၣ်ဝဲဒၣ်ပသးသမူအတံၤသကိးလံန့ၣ် အိၣ်ဒီးအတၢ်လုၢ်အီၣ်ပှၤလီၤ မ့ၢ်ဧါ. တလိၣ်လၢပလံၣ်အီၤဘၣ်. အဝဲဒၣ်ဘၣ်ဟံးန့ၢ်ဘၣ်ဝဲဒၣ်လၢကဘၣ်လုၢ်အီၣ်ပှၤလီၤ. ပှၤပိာ်ခွါအိၣ်တနီၤနီၤနီၤ ယတူၢ်ဘၣ်နီၤ. ပှၤပိာ်ခွါအိၣ်တနီၤနီၤန့ၣ် အဝဲဒၣ်လုၢ်အီၣ်နၤဝံၤနီၤ, အဲၣ်ဒိးဝဲဒၣ်လဲၤ မၤကဘျံးကဘျၣ်က့ၤအသးဆူဂၤဝံၤ ဟ့ၣ်လီၤနၤတၢ်ကမၣ်နီၤ, ဟ့ၣ်လီၤက့ၤပှၤတၢ်ကမၣ်သ့. အဃိန့ၣ်လၢတၢ်ဘၢၣ်စၢၤန့ၣ် ပှၤလၢတသ့ၣ်ညါဘၣ်တကြၢးန့ၣ် အတဲထီၣ်ဝဲ ယဟးလံၤအီၤန့ၣ် ပှၤကျိာ်ပှၤစ့က တမ့ၢ်ဘၣ်နီၤ, တမ့ၢ်ဘၣ်. ယကရှင်းပြက့ၤသု, ဘၣ်မနုၤလဲၣ် တံၤသကိးသ့ၣ်တဖၣ်န့ၣ် အါဂၤန့ၣ် ကဆိကမိၣ်ကမၣ်ယၤနီၤ. အဃိန့ၣ် ဒီးတကးဒံးဘၣ်န့ၣ် ပတမ့ၢ်ဝဲဒၣ်ပှၤသဘျ့လၢၤဘၣ်, ပတမ့ၢ်ပှၤမုၣ်ကနီၤဖိလၢၤဘၣ်. ပှၤကတလဲဒီးပခံယဲလဲၣ်, ပှၤကပိာ်ဒီးပှၤယဲလဲၣ်, ပဖိဒၣ်လဲာ်ဆိပနံၣ်နီၤ, ပလုၢ်ပဖိဒၣ်တၢ်နုၢ်ထံန့ၣ် တသ့ဘၣ်နီၤ. ယၤယနီၢ်ကစၢ်ဒၣ်ယဲ, ယလုၢ်ယဖိဒီးယနုၢ်ထံဒၣ်ယဲလီၤ. အဃိန့ၣ် ယဖိန့ၣ်အသးဆးမးနီၤ. ယမိၢ်လုၢ်ယၤဒီးအနုၢ်ထံယသးဆးမး, ယဖိဒၣ်လဲာ်ယလုၢ်ဒီးယနုၢ်ထံယသးဆးမးနီၤ. အဃိန့ၣ် ပှၤတနီၤနီၤဒီးပှၤတဂၤဂၤန့ၣ် တမ့ၢ်ပှၤခဲလၢာ်ဘၣ်. ပှၤအိၣ်ဝဲဒၣ်တနီၤနီၤအမဲာ်သးကဲၤမး, ဒူမးလၢပှၤကျါန့ၣ် ဟဲတဲထီၣ်တၢ်သ့မးလၢပှၤအခုၣ်ကၠါလၢနခုၣ်ကၠါလံခုၣ်ကၠါန့ၣ်, ပှၤတကြၢးန့ၣ် တအီဘၣ်အမိၢ်နုၢ်ထံယဲၢ်ယဲၢ်ဘၣ်, တအီဘၣ်အမိၢ်နုၢ်ထံယဲၢ်ယဲၢ်ဘၣ်. အဝဲသ့ၣ်န့ၣ် အီဝဲဒၣ်တရံးဆးနုၢ်ထံနီၤ, အီဝဲဒၣ်တရံးဆးနုၢ်ထံန့ၣ် အသူၣ်အသးန့ၣ်လဲၤကဒံလဲၤကဒါလီၤ, အသူၣ်အသးလဲၤကဒံလဲၤကဒါလီၤ. အဃိန့ၣ် တသီခံသီဝံၤန့ၣ်နီၤ လၢယစးထီၣ်လၢယသ့ၣ်ညါဝဲဒၣ် ယပိာ်ထီၣ်ဝဲဒၣ် live ယပိာ်ထီၣ်ဝဲဒၣ် phone ယပိာ်ထီၣ်ဝဲဒၣ် တၢ်ကစီၣ်သ့ၣ်တဖၣ်န့ၣ် ယကနၣ်ဝံၤကနၣ်က့ၤ ကနၣ်ဝံၤကနၣ်က့ၤ ဘၣ်ဃးဒီးပသုးက့လွံၢ်တဘ့ၣ်အံၤန့ၣ် ပှၤကိးဂၤဒဲးအနၢ်တခုၣ်လီၤနီတဘျီဘၣ်. လၢန့ၣ်တခီမ့ၢ်တခွဲးဘၣ် လၢတခီခွဲး, လၢတခီမ့ၢ်တခွဲးဘၣ် လၢန့ၣ်တခီခွဲး. အနီၢ်နီၢ်န့ၣ် ပှၤကိာ်ပူၤသ့ၣ်တဖၣ်န့ၣ် ပှၤလၢအိၣ်လၢ အထံအကီၢ်သ့ၣ်တဖၣ်အံၤ လၢပအိၣ်လၢပပှၤကညီအကီၢ် ပယိၤကီၢ် ပကီၢ်ပယီၤအံၤ တၢ်ကီတၢ်ခဲတအိၣ်ဒီးပှၤဘၣ်နီၤ, တၢ်ဘှံးတၢ်ဘှီးလီၤ, တၢ်ဃူတၢ်ဖိးအိၣ်လီၤ. ခီဖျိသးလၢပှၤတဂၤအဃိန့ၣ် တၢ်အ့ၣ်လိာ်ဆိးက့ကဲထီၣ်ဝဲဒၣ်လၢ ပသုးက့အပူၤနီၤ, ပှၤဒုးတၢ်အံၤဒီးအိၣ်ထီၣ်ဝဲဒၣ်ကလံၤကျါ, နၢ်ဟူဧါ. နဟဲလံနတဲတမျိုး ယဟဲလံယတဲတမျိုး အကဲထီၣ်သးဒ်န့ၣ်. သနာ်က့န့ၣ် လၢယတၢ်ဂ့ၢ်ဆၢထၢၣ်လၢ ယသုးက့အပူၤ ဒီးယသုးရ့ၣ်အပူၤ ဒီးယ KTLA အပူၤန့ၣ် ယဂဲၤဆၢထၢၣ်ယဲဒၣ်ခဲလၢာ်ခဲဆ့လီၤနီၤ, လၢယပှၤကလုာ်အဂီၢ်လီၤနီၤ. လၢသုးက့ခဲလၢာ် ကိးဘ့ၣ်ဒဲးအပူၤလီၤနီၤ. တမ့ၢ်လၢယမၤအ့ၣ်လိာ်သုဘၣ်, တမ့ၢ်လၢယဒုးတၢ်အံၤဘၣ်, တမ့ၢ်လၢယအဲၣ်ဒိးလၢအဝဲသ့ၣ်အ့ၣ်လိာ်သးဒ်ဒ်န့ၣ်လီၤ. ယလဲၤဆဲးဒီးဝဲ တၢ်ဂၤန့ၣ်တဲနၤကအံၤ တၢ်ဝဲတဲနၤ တမ့ၢ်ဘၣ်နီၤ. ယအဲၣ်ဒိးမ့ၢ်လၢ ပသုးက့လွံၢ်အံၤအိၣ်ဒီးတၢ်ဃူတၢ်ဖိးနီၤ. သုးက့ကိးဘ့ၣ်ဒဲးအိၣ်ဒီးမၤတၢ်တၢ်ဃူတၢ်ဖိးမးလဲၣ်နီၤ. ပ KTLA အံၤကဘၣ်မနုၤလဲၣ်အိၣ်တသ့, မ့ၢ် ဘၣ်မနုၤလဲၣ်အိၣ်တသ့. တၢ်သံကွၢ်န့ၣ်ကအိၣ်ထီၣ်ဝဲဒၣ်တဘျုးတီၤလီၤ. ကဲထီၣ်သးကလီၤ. လၢယဲတဂၤန့ၣ် လၢယတၢ်ဆၢထၢၣ်တဘျီအံၤ ယမ့ၢ်ဘၣ်တူၢ်တၢ်မဲာ်ဆှးသနာ်က့န့ၣ် တမ့ၢ်ထဲယဲတဂၤဘၣ်နီၤ, တမ့ၢ်ထဲယဲတဂၤဘၣ်. ယခိၣ်ယနၢ်သ့ၣ်တဖၣ်န့ၣ် ဘၣ်တူၢ်လံတၢ်မဲာ်ဆှးလံနီၤ, အဝဲသ့ၣ်တူၢ်ဝဲန့ၣ် ပှၤအိၣ်တနီၤနီၤကိးဒီးဝဲဒၣ်ခိၣ်နၢ်အမံၤ ကၠိဝဲန့ၣ် ကၠိဝဲအံၤ ကၠိဝဲန့ၣ်, ပှၤအိၣ်တနီၤနီၤနီၤ, ယတကိးအမံၤဘၣ်နီၤ, ပှၤအိၣ်တနီၤနီၤ. သနာ်က့န့ၣ် အဝဲမ့ၢ်ဟဲတဲဆၢယၤသ့မး ကဘၣ်သ့ၣ်ညါလီၤအသး ပှၤလၢအတဲတၢ်ဒီး ကသ့ၣ်ညါဝဲလီၤ. ပှၤလၢမ့ၢ်တတဲဘၣ်န့ၣ် အနၢ်ကုတကိၢ်လိာ်ဘၣ်. ပှၤလၢအတဲန့ၣ် အနၢ်ကုကကိၢ်လိာ်မးနီၤ. မ့ၢ် အဃိန့ၣ် တဘၣ်ဒုၣ်တဲာ် ပသုးက့ ပသုးရ့ၣ် ပ KTLA တဂ့ၤ. ပသုးက့ဖိတၢ်သဘံၣ်သဘုၣ်တဂီၢ်တအိၣ်လၢၤဘၣ်. တသီခံသီအတီၢ်ပူၤဝံၤန့ၣ် တၢ်တဟဲစူၤဘၣ်, တၢ်တဘျ့လၢၤဘၣ်. အဃိ တၢ်တစူၤဘၣ် တၢ်တဘျ့ဘၣ်စ့ၢ်ဒီး ပပှၤထံဖိကီၢ်ဖိသ့ၣ်တဖၣ် အသူၣ်ခုသးခုမး, နီၢ်သ့ၣ်တဖၣ် ထီၣ်က့ၤဝဲဒၣ်လံနီၤ. ပအိၣ်က့ၤဝဲဒၣ်ဘှံးဘှံးဘှီၣ်ဘှီၣ်လံနီၤ, ပသုးက့တၢ်မုာ်တၢ်ခုၣ်အိၣ်ထီၣ်က့ၤလံ. အဃိန့ၣ် ပတုာ်ကွံာ်တၢ်ကတိၤဆါနီၤ, ပတုာ်ကွံာ်တၢ်ကတိၤဆါခိၣ်နၢ်သ့ၣ်တဖၣ်နီၤ, တၢ်ကတိၤသ့ၣ်တဖၣ်လၢတဂ့ၤဘၣ်, တၢ်ကတိၤလၢအကမၢလိာ်ဝဲဒၣ် ပသုးက့ ဒီးပသုးရ့ၣ် ဒီးပ KTLA ကမၤဆါဝဲဒၣ်ပသုးသ့ၣ်တဖၣ်အံၤ အသနၢၣ်သ့ၣ်တဖၣ်န့ၣ် ပတဘၣ်ကတိၤဘၣ်နီၤ. ပကဘၣ်အိၣ်ဒၣ်ထဲ ပကဘၣ်ဟဲတဲဃူတဲဖိး, ဘၣ်မနုၤလဲၣ်ဆိုဒီး ပပှၤသုးမုၢ်သံၣ်ဘိတဖၣ် အဝဲသ့ၣ်တဖၣ်န့ၣ် အိၣ်လၢတၢ်ကီတၢ်ခဲအပူၤလီၤနီၤ. သုးမီၤစိရိၤသ့ၣ်တဖၣ် ထဲအဝဲသ့ၣ်ဘၣ်ပျံၤ ဘၣ်ဖုး ဘၣ်မနုၤလဲၣ်ဆိုဒီး တၢ်ဂဲၤဆၢထၢၣ်ဝံၤအံၤ တမ့ၢ်ထဲပပှၤတကလုာ်ဘၣ်, ပှၤလၢာ်ဒီးပယိၤနီၤ, လၢာ်ဒီးပယိၤခးက့ၤပယိၤ, ဘၣ်မနုၤလၢပပှၤကညီခးပယိၤတသ့ဘၣ်လဲၣ်နီၤ. ဘၣ်မနုၤလၢပပှၤကညီခးပယိၤတသ့ဘၣ်လဲၣ်. တၢ်သံကွၢ်အိၣ်ထီၣ်, ဘၣ်မနုၤလၢသုးက့ခဲလၢာ်ခးပယိၤလဲၣ်, ဘၣ်မနုၤလၢသုးက့လွံၢ်ခးပယိၤတသ့ဘၣ်လဲၣ်. သုးရ့ၣ် 10 ခးပယိၤနီၤ, သုးရ့ၣ် 10 ခးပယိၤလီၤ. သုးက့လွံၢ်ခးပယိၤလီၤ. သနာ်က့န့ၣ် တပာ်ဖျါထီၣ်ဝဲလၢ live ပူၤဘၣ်န့ၣ် ယန့ၢ်ဘၣ်ယဲဒၣ်တၢ်ကစီၣ်လၢပှဲၤလီၤနီၤ. ယန့ၢ်ဘၣ်ယဲဒၣ်တၢ်ကစီၣ်လၢပှဲၤလီၤ. သုးရ့ၣ် 10 ခးပယိၤနီၤ, လဲၤခးဝဲဖဲဝၣ်ကျါန့ၣ် လဲၤခးဝဲတတိၤဝံၤတတိၤ တတိၤဝံၤတတိၤ. အဃိန့ၣ် ယတအိၣ်ဃူတခီဒံးဘၣ်, ယပှၤ KTLA မ့ၢ်ကမၣ်န့ၣ် ယကတဲယဲဒၣ်လီၤ. ယတအိၣ်ဃူဘၣ်, ယမ့ၢ်အိၣ်ဃူတခီဒ်န့ၣ် ကမၤဆါဝဲဒၣ် ယသုးက့ဒီတဘ့ၣ်ညါ ကမၤဆါဝဲဒၣ်ယသုးက့ဒီတဘ့ၣ်ညါအဃိန့ၣ် ပမ့ၢ်တဲဂ့ၤဒီးမ့ၢ်တသ့ဘၣ်န့ၣ် ပတဘၣ်ဟဲထီၣ်တဲတၢ်ဘၣ်နီၤ. ယနီၢ်ကစၢ်ဒီးယဲ ယတဲတၢ်တဘၣ်ဘၣ်, ယတဲတၢ်ဘၣ်အၢအါကယၤလီၤနီၤ. ယကတိၤတၢ်နမ့ၢ်တသ့ဘၣ်နီၤ. သနာ်က့န့ၣ် ပတၢ်ခွဲးတၢ်ယာ်တအိၣ်ဘၣ်လၢပကတဲတၢ်န့ၣ်, သုးက့လွံၢ်မတၤဟဲတဲထီၣ်တၢ်တဂၤလဲၣ်န့ၣ် တၢ်ခွဲးတၢ်ယာ်အိၣ်ဧါ, တၢ်ခွဲးတၢ်ယာ်တအိၣ်ဘၣ်နီၤ. မ့ၢ် ယတလဲၤလၢၤဘၣ်. အဃိန့ၣ် ယထံၣ်ဘၣ်က့ၤယဲမဲာ်ထံကလၢၤဖိတဘ့ၣ်, ယထံၣ်ဘၣ်က့ၤယဲမဲာ်ထံကလၢၤဖိတဘ့ၣ်, လၢယကွၢ်လီၤက့ၤယသး, ဒီးယသူၣ်ဆူၣ်သးဆူၣ်က့ၤလၢယပှၤကလုာ်အဂီၢ်, ဒီးယပှၤဟံၣ်ဖိဃီဖိအဂီၢ်, ခီဖျိသးလၢ ယပှၤဟံၣ်ဖိဃီဖိနာ်က့န့ၣ် အိၣ်ဒၣ်တၢ်တူၢ်ဘၣ် သုးက့ သုးရ့ၣ် သုး အမံထီၣ်လၢသုးန့ၣ်နီၤ အိၣ်ဒၣ်တၢ်တူၢ်ဘၣ်ခဲလၢာ်လီၤ. ပအိၣ်ဒီးပတၢ်တူၢ်ဘၣ်ခဲလၢာ်လီၤ. ပှၤသ့ၣ်တဖၣ်လၢအဟဲဒုးတၢ်ဒၣ် အဟဲသူၣ်ဂဲၤတၢ်သ့ၣ်တဖၣ်န့ၣ် တဘၣ်မၤလၢသုနံၣ်စၢ်ယဲန့ၣ်တဂ့ၤနီၤ, တဘၣ်မၤလၢသုစ့ကါယဲန့ၣ်ဂ့ၤ, တၢ်စံးတၢ်ကတိၤမ့ၢ်တအိၣ်ဘၣ်န့ၣ် ကတိၤတၢ်လၢတၢ်ဘူၣ်တၢ်ဘါအဂ့ၢ်သ့ မ်ယဟ့ၣ်ကူၣ်ဟ့ၣ်ဖးသုဒ်န့ၣ်, ဘၣ်မနုၤလဲၣ်ဆိဒီး သုးက့လွံၢ်ဘၣ်မနုၤလၢ KTLA အိၣ်ထီၣ်တသ့ဘၣ်လဲၣ်န့ၣ်, တၢ်သံကွၢ်အိၣ်ထီၣ်လံဧါမး, ပှၤဟဲသံကွၢ်တဂၤဂၤလံဧါမး, ယနီၢ်ကစၢ်ဒၣ်ယဲယသံကွၢ်မး, ဘၣ်မနုၤလၢ KTLA အိၣ်ထီၣ်ဒီး မၤကမူၣ်မၤကမၣ်မနုၤလဲၣ်, တမ့ၢ်ဝဲဒၣ်ပှၤမၤတုၤထီၣ်တုၤလီၤတၢ်ဘၣ်, ပှၤလဲၤခးပယီၤလီၤနီၤ, ပှၤလဲၤခးပယီၤလီၤ. အဝဲသ့ၣ်အတၢ်ဂဲၤဆၢထၢၣ်ဝံၤအံၤ ထံၣ်ဝဲဒၣ်လၢ ပယီၤသုးမီၤစိရိၤသ့ၣ်တဖၣ်အါထီၣ်အါထီၣ်, တၢ် 2 နံၣ် 3 နံၣ်အတီၢ်ပူၤန့ၣ် တၢ်အါထီၣ်မး, ပယီၤသ့ၣ်တဖၣ်ဆီလီၤက့ၤအသးလၢာ်လံနီၤ, လၢပသုးက့လွံၢ်အပူၤဝံၤအံၤန့ၣ်, အပူၤကွံာ်န့ၣ် 1997 နီၤ, 1997 န့ၣ် ယသးအိၣ်ဝဲဒၣ်အနံၣ် 10 ဘျဲၣ်, အဝဲယသးအိၣ် 30 ဘျဲၣ်, 97 အပူၤန့ၣ် မဲာ်သမံးခံန့ၣ် ပယီၤတအိၣ်ဘၣ်, ထံထးထံခံကီၢ်ရ့ၣ် မဲာ်သမံးခံအမျၢ် ပယီၤတအိၣ်ဘၣ်, မ့ၢ်အိၣ်န့ၣ်အိၣ်ဒီးဒူဝဲၢ်သၢလီၤ, ဒူဝဲၢ်သၢန့ၣ်မး ကးပြၢလီၤ, ဒူဝဲၢ်သၢစ့စ့လၢခံဂၤတဒွဲ ခံဂၤတဒွဲဒီးအဟံၣ်ဖိဃီဖိန့ၣ် တအိၣ်ဘၣ်နီၤ. အဃိန့ၣ် သုးခိၣ်အဲၣ်ခွံအတၢ်ဂဲၤဆၢထၢၣ်ဝံၤအံၤန့ၣ် ကဒုးလီၤပှီၢ်ဝဲဒၣ် သုးမီၤစိရိၤလၢအိၣ်လၢသုးက့လွံၢ်အပူၤအံၤလီၤနီၤ. တမ့ၢ်ယတၢ်စံးတၢ်ကတိၤသ့ၣ်တဖၣ်အံၤနီၤ မ့ၢ်ကမၣ်ဒီးဝံသးစူၤဘၣ်ယခိၣ်ယနၢ်သ့ၣ်တဖၣ်ခဲလၢာ်လီၤ. တမ့ၢ်လၢယအိၣ်ဃူတခီဒံးဘၣ်, KTLA အတၢ်ဂဲၤဆၢထၢၣ်ဝံၤအံၤန့ၣ် မ့ၢ်တၢ်လၢအဘၣ် လၢယနီၢ်ကစၢ်ဒၣ်ယဲအတၢ်ထံၣ်န့ၣ် မ့ၢ်တၢ်လၢအဘၣ်, သနာ်က့လၢအကဖီၣ်လီၤစု အကဃူလိာ်ဖိးလိာ်ဒ်ယဲန့ၣ် တမ့ၢ်ယတၢ်ဂ့ၢ်ဘၣ်, တမ့ၢ် ကမ့ၢ်ဝဲဒၣ်ခိၣ်နၢ်အတၢ်ဂ့ၢ်ဒီးအတၢ်ကျဲၤလီၤနီၤ. လၢယဟဲထီၣ်တဲယဲဒၣ်ခဲခဲအံၤန့ၣ် သုးခိၣ်အဲၣ်ခွံအတၢ်ဂဲၤဆၢထၢၣ်ဝံၤန့ၣ် ကဒုးလီၤပှီၢ်ဝဲဒၣ်သုးမီၤစိရိၤလီၤ. ဘၣ်မနုၤလဲၣ် ယနီၢ်ကစၢ်ဒၣ်ယဲယထံၣ်နီၤ, တဘၣ်လဲၤသံကွၢ်ဒီးပှၤဆူသုးက့စိဂၤဘၣ်, တဘၣ်သံကွၢ်ဒီးပှၤဂုၤပှၤဂၤလၢထံချၢကီၢ်ချၢအပူၤဘၣ်. ယနိးကစၢ်ဒၣ်ယၤပှၤကမီၤဟီနီၤ, ပှၤသုးရ့ၣ် 10 အဖိပှၤကမီၤဟီ. အဃိန့ၣ် ပထံၣ်ဒီးပသ့ၣ်ညါတၢ်အိၣ်သး, ပထံၣ်ဒီးပသ့ၣ်ညါတၢ်အိၣ်သး လၢပယီၤသုးမီၤစိရိၤသ့ၣ်တဖၣ် ဟဲနီၤ ဟဲထီၣ်တလၢကွံာ်ဝဲဒၣ်ပသဝီလၢာ်လံ ခဲခဲအံၤန့ၣ်, ပဝဲသ့ၣ်န့ၣ် ธรรมดา န့ၣ် ပမ့ၢ်အိၣ်ခဲခဲအံၤန့ၣ်နီၤ, တၢ်မ့ၢ်ခးလိာ်သးန့ၣ် ပဃ့ၢ်တပူၤဘၣ်, ပဃ့ၢ်တပူၤလၢၤဘၣ်. အဃိန့ၣ် တၢ်ဒုးစဲးပြဲးအိၣ်ထီၣ်သ့, တၢ်ဒုးအိၣ်ထီၣ်ဝဲဒၣ်အကလုာ်ကလုာ်သ့နီၤ, တၢ်ဒုးအိၣ်ထီၣ်ဝဲဒၣ်အကလုာ်ကလုာ်သ့, ပသုးမုၢ်သံၣ်ဘိဒံးအါထီၣ်ဒီးဒံးဂ့ၤထီၣ်လီၤ. ပသုးထီၣ်ဆှံမ့ၢ်ဂ့ၤ တထီၣ်ဆှံမ့ၢ်ဂ့ၤ သ့ၣ်မးအိၣ်ဒၣ်ပဒုဒံးမ့ၢ်ဧါ. အဃိန့ၣ် ဒံးအါဒီးဒံးဂ့ၤလီၤ. တမ့ၢ်လၢဒံးအါဒီး ဒံးကဒုးပိာ်လၢပိာ်လိာ်သးဘၣ်, ဒံးအါဒီးဒံးကခးလိာ်သးတမ့ၢ်ဘၣ်. သုးခိၣ်အဲၣ်ခွံအတၢ်ဂ့ၢ်စံးထီၣ်ဝဲ တမ့ၢ်ခးတၢ်က့ၤအပှၤကလုာ်ဘၣ်. တဲထီၣ်ဝဲလိၤလိၤလီၤ. နာ်က့န့ၣ် တဘျီတခီၣ်န့ၣ် ပပှၤသုးက့ ပပှၤသုးက့စ့ၢ်ကီး အဝဲသ့ၣ်တဖၣ်န့ၣ် ပပှၤသုးရ့ၣ် 10 နီၤ, ယဲ ယတဘၣ်ဃးဒီးတၢ်နီတမံၤဘၣ်. နာ်က့န့ၣ် ယမ့ၢ်ပှၤသုးက့လွံၢ်လီၤ. ပပှၤသုးရ့ၣ် 10 မ့ၢ်ဂ့ၤ ပပှၤသုးဖိမး အဝဲသ့ၣ်တဘျီတဘျီန့ၣ် ကအိၣ်ဝဲဒၣ်ဒီးတၢ်သဘံၣ်သဘုၣ်ထီၣ်လၢပသုးက့အပူၤလီၤ. သနာ်က့န့ၣ် ခိၣ်နၢ်သ့ၣ်တဖၣ်အိၣ်ဒီးတၢ်ကျဲၤ အိၣ်ဒီးတၢ်ရဲၣ်တၢ်ကျဲၤခဲလၢာ်လီၤ. ပဝဲပိာ်မုၣ်သ့ၣ်တဖၣ်လၢအိၣ်လၢတၢ်အူပူၤတၢ်အူသံးသ့ၣ်တဖၣ် ပတဘၣ်ဟဲစၢၤဂၤဘၣ်. နၢ်ဟူဧါ, ပတဘၣ်ဟဲတဲအါတဲဆံးတဲဆၢခိၣ်နၢ်သ့ၣ်တဖၣ်အသးဘၣ်. ဘၣ်မနုၤလဲၣ် အဝဲသ့ၣ်ခဲခဲအံၤလီၤလီၤဆဲးသ့ၣ်ကီး အဝဲသ့ၣ်ကဘၣ်အိၣ်ဒီးတၢ်ကျဲၤဃူတၢ်ကျဲၤဖိအကလုာ်ကလုာ်လီၤ. အဃိန့ၣ် ယစံးဘျုးဘၣ်တၢ်ဘှ့ၣ်တၢ်ဘီၣ်တသီခံသီဝဲ ယစံးဘျုးဖးဆါညါ, တမ့ၢ်လၢယနီၢ်ကစၢ်ဒၣ်ယဲ ယဟဲတဲလီၤတၢ်ဃိဒီး တၢ်ဘှ့ၣ်တၢ်ဘီၣ်တမ့ၢ်ဘၣ်နီၤ. တမ့ၢ်လၢယနီၢ်ကစၢ်ဒၣ်ယဲ ယဟဲထီၣ်တဲတၢ်မး ယသုးက့လွံၢ်အံၤခုၣ်လီၤတမ့ၢ်ဘၣ်နီၤ, ယတဲတၢ်လၢပှၤကိးဂၤဒဲးအဂီၢ်လီၤ. နၢ်ဟူဧါ, ယတဲတၢ်န့ၣ် ဘၣ်ဂ့ၤကမၣ်ဂ့ၤန့ၣ် ယအဲၣ်ဒိးလၢခိၣ်နၢ်သ့ၣ်တဖၣ်ပဲာ်ထံနီၤဖး, ဒီးမ့ၢ်တဘၣ်ဘၣ်ဒီး တဲယၤသိၣ်ယၤ ယတူၢ်လိာ်ခိၣ်နၢ်သ့ၣ်တဖၣ်တၢ်သိၣ်လီၤနီၤ. ယတူၢ်လိာ်လီၤ. ဖိဒိၣ်မုၣ်ဧၢ တဲဒ်န့ၣ်တဂ့ၤတဂ့ၤဘၣ်, ဖိဒိၣ်မုၣ်ဧၢ အိၣ်ဃူယဲန့ၣ်တဂ့ၤတဂ့ၤဘၣ်, မ့ၢ်ယတူၢ်လိာ်သ့လီၤ. သနာ်က့ဒီးမ့ၢ်တတဲယၤတၢ်နီတမံၤဘၣ်ဒီး မ့ၢ်မၤခူသူၣ်ယၤလၢတၢ်လိၣ်ခံမ့ၢ်ဂ့ၤ တၢ်မဲာ်ညါမ့ၢ်ဂ့ၤ ယတလိၣ်ဘၣ်တခါန့ၣ်နီၤ, ယတလိၣ်ဘၣ်. ဘၣ်မနုၤလဲၣ် တဘျီတဘျီန့ၣ် ပတၢ်ဆိကမိၣ်န့ၣ် တတုၤန့ၣ်လၢ တတုၤဘၣ်. သနာ်က့န့ၣ် ပကတူၢ်နၤန့ၣ် တလၢထီၣ်လံ. ဒ်သိးအဝဲတဂၤန့ၣ်နီၤ, ဒ်သိးသုးရ့ၣ် 10 မုၢ်လၢအပူၤကွံာ်တဂၤန့ၣ်နီၤ. အဃိန့ၣ်ဒီး ယဲဒုးယတတဲအီၤတၢ်နီတမံၤဘၣ်. နဲဒိးပျၢ်ဒီးပျၢ်လီၤတၢ်ဂီၤတၢ်ဖီၣ်န့ၣ် ဘၣ်မနုၤလဲၣ်ဆိုတော့ တၢ်လၢပကဲထီၣ် တၢ်လၢပှၤကညီတဂၤန့ၣ် အိၣ်ဒီးအသူၣ်အသံၣ်အလၤကပီၤခဲလၢာ်လီၤ. ယနီၢ်ကစၢ် ယတလဲၤမၤဟးဂီၤနသူၣ်နသံၣ်နလၤကပီၤဘၣ်. နနီၢ်ကစၢ်စ့ၢ်ကီး နတဘၣ်မၤဟးဂီၤယသူၣ်ယသံၣ်ယလၤကပီၤဘၣ်နီၤ. တၢ်လၢပှၤကညီန့ၣ် အပူၤကွံာ်ဒီးအပူၤကွံာ် အိၣ်ဝဲဒၣ်ဒီးတၢ်အပူၤကွံာ်နီၤ. ကဲတၢ်အပူၤကွံာ်သ့ၣ်တဖၣ်န့ၣ် ဘၣ်ဒုးကဲထီၣ်လၢတၢ်မၤလိ ဒီးနနီၢ်ကစၢ်န့ၣ် တၢ်မၤလိတခါန့ၣ် မ့ၢ်ဝဲတၢ်မၤလိလၢအဂ့ၤဧါ, တၢ်မၤလိလၢအအၢဧါန့ၣ် နနီၢ်ကစၢ်န့ၣ်ဘၣ်အိၣ်ဒီးတၢ်ပဲာ်ထံနီၤဖး. အဃိန့ၣ် ယပဲာ်ထံနီၤဖး ဒီးယမ့ၢ်ပှၤလၢအဘှီဂ့ၤလီၤက့ၤအသးနီၤ. ယမ့ၢ်ပှၤဘှီဂ့ၤလီၤက့ၤအသး, အပူၤကွံာ်န့ၣ် ယတမ့ၢ်ပှၤလၢအဂ့ၤဘၣ်. သနာ်က့န့ၣ် တုၤလၢယဖီၣ်ထီၣ်က့ၤမူဒါန့ၣ် ယမ့ၢ် ယအၢၣ်လီၤယသးဒူဒူလီၤနီၤ. ယအၢၣ်လီၤယသးဒူဒူလၢ ယမ့ၢ်ပှၤလၢအဂ့ၤလီၤ. ယမ့ၢ်ပှၤလၢအဂ့ၤလီၤ. လၢတၢ်ဟံးပှၤဖိပှၤဝၤသ့ၣ်တဖၣ်န့ၣ် တမ့ၢ်တၢ်လၢအနီၢ်ကီၢ်ဘၣ် အိၣ်ဒၣ်. ဘၣ်မနုၤလဲၣ်ဆိုတော့ တၢ်မုာ်န့ၣ်နီၤ, တၢ်မုာ်န့ၣ်နီၤ, အဝဲဒၣ်မ့ၢ်တကွၢ်မဲာ်ပှၤတဂၤဘၣ်ဘၣ်ဒီး တဲဟးဂီၤဝဲ တဲဝဲလၢန့ၣ် တဲဝဲလၢ တဲဝဲနါစိၤသ့. အဃိန့ၣ် တမ့ၢ်ဘၣ်ထဲယနီၢ်ကစၢ်တဂၤ ယဘၣ်တူၢ်ဘၣ်ယဲဘၣ်နီၤ. တမ့ၢ်ထဲယနီၢ်ကစၢ် ယဘၣ်တူၢ်ဘၣ်ယဲဘၣ်. သုးခိၣ်အဲၣ်ခွံမ့ၢ်ဂ့ၤ, ဖုသုးခိၣ်ပၢမှံမ့ၢ်ဂ့ၤ, ပှၤကိးဂၤဒဲး ပဖုသုးက့ခိၣ်လီၢ်လံၤမး ဘၣ်ထဲထဲန့ၣ် ပသုးခိၣ်ချၢ သုး အဒိၣ်ကတၢၢ်အထီကတၢၢ်မး ယုၢ်ထီၣ်ကိးထီၣ်ဝဲအမံၤလၢ ကၠီၤကၠီၤသ့န့ၣ်နီၤ. မ့မ့ၢ်ယဲတဂၤန့ၣ်နီၤ, ယမဲာ်သးန့ၣ် တမ့ၢ်တၢ်နီတမံၤဘၣ်. ထီဒီးပှၤကညီတံၤတဂၤလီၤ. သနာ်က့န့ၣ် လၢယတၢ်ဂဲၤဆၢထၢၣ်တဘျီအံၤန့ၣ် ယကဂဲၤဆၢထၢၣ်ယဲဒၣ်, နာ်က့န့ၣ် ယတမၤအ့ၣ်လိာ်ပှၤနီတဂၤဘၣ်. ဒ်သိးပသုးက့သ့ၣ်တဖၣ်ကကျဲၤဃူကျဲၤဖိးလီၤက့ၤသး, ပ KTLA လၢအလီၢ်, ပသုးက့လၢအလီၢ်, ပသုးရ့ၣ်လၢအလီၢ် အိၣ်ကသ့နီၤ, ယတၢ်ဂဲၤဆၢထၢၣ်တဘျီအံၤ. အဃိန့ၣ်ဒီး ယဆၢဒီးမုၢ်လၢ်လၢအဒ့မုၣ်တဂၤန့ၣ် ကပတုာ်ဝဲဒၣ်တၢ်ဆိၣ်တၢ်ထုသ့ၣ်တဖၣ်, တၢ်ဆိၣ်တၢ်ထုသ့ၣ်တဖၣ် နမ့ၢ်ဟဲဆိၣ်ဒ်န့ၣ် ပှၤကွၢ်တၢ်ဖိသ့ၣ်တဖၣ် တမ့ၢ်ထဲပှၤသူၣ်က့သးပှၢ်ဘၣ်, ပှၤဖိဒံဖိသၣ်သ့ၣ်တဖၣ်စ့ၢ်ကီးဟဲကွၢ်, ဟဲကွၢ်, နမၤတၢ်ကစီၣ်ဒ်န့ၣ်နီၤ, ပှၤဖိသၣ်သ့ၣ်တဖၣ်ကကွၢ်လိနၤနီၤ, ပှၤဖိဒံဖိသၣ်သ့ၣ်တဖၣ်ကကွၢ်လိနၤ နီၤ, တကးဒံးဘၣ်န့ၣ် အကိးယၤနီၢ်မဲာ်ခးနီၢ်မဲာ်ခးန့ၣ် တၢ်လၢယၤန့ၣ် ယမိၢ်ဒီးယပၢ်သ့ၣ်ညါယမံၤ, တံၤသကိးသ့ၣ်တဖၣ် သရၣ်သမါသ့ၣ်တဖၣ်သ့ၣ်ညါယမံၤ, ယမံၤတမံၤနီၢ်မဲာ်ခးဘၣ်, အိၣ်ဒီးယမံၤဒီးယဲလီၤနီၤ. အဃိန့ၣ်ဒီး နဘှီလီၤက့ၤနသးမ့ၢ်တဘၣ်ဘၣ်ဒီး နနီၢ်ကစၢ်ဒၣ်နဲန့ၣ် ခိၣ်နၢ်ကပဲာ်ထံနီၤဖးနၤလီၤ. ခိၣ်နၢ်ကပဲာ်ထံနီၤဖးနၤ, ယမၤယကတိၤလီၤသးတဘျီလၢ်လၢ်န့ၣ် တမ့ၢ်ပှၤငါယၤဘၣ်နီၤ, တမ့ၢ်ပှၤငါယၤဘၣ်. ဒီး လၢတၢ်တဟါဝံၤယဟဲတဲလီၤယဲဒၣ်န့ၣ် အဝဲဒၣ်တဲဝဲဒၣ်လၢ တၢ်ကတိၤအဘၣ်အၢဘၣ်သီသ့ၣ်တဖၣ်, ဒီးတၢ်ဟးလံၣ်အလီပှၤကညီသ့ၣ်တဖၣ်, တၢ်တခါန့ၣ်တမ့ၢ်ဘၣ်နီၤ, တမ့ၢ်ဘၣ်. တၢ်လၢယၤတဂၤန့ၣ် ယမၤလၢယကပုာ် ဒီးယအီၣ်လၢယကပုာ်လီၤ. အပူၤကွံာ်န့ၣ် ယအိၣ်ဝဲဒၣ်လၢ ရၣ်ၡဘူရံၤနီၤ, ပှၤဟဲလီၤလၢဒုက္ခသည်သ့ၣ်တဖၣ်န့ၣ် ယဲယအိၣ်လၢဝ့ၢ်ပူၤနီၤ, ပှၤဟဲလီၤလၢဒုက္ခသည်သ့ၣ်တဖၣ်န့ၣ် ကတိၤယူၤ ကတိၤသုတဘၣ်ဘၣ်, မုၢ်နၤခ့သူဒၣ်လဲာ် ယဘၣ်လူၤ, ယဘၣ်ဆှၢယဲဒၣ်, ယဘၣ်လဲၤစံးကဘျံးယဲဒၣ်လၢတၢ်ဆါဟံၣ်အပူၤနီၤ. တကးဒံးဘၣ်န့ၣ် ပှၤဟဲထီၣ်ဝဲဒၣ်လၢကီၢ်ပယီၤ, ပှၤဘၣ်ထီနီၤ, ပှၤကီၢ်ပယီၤဖိသ့ၣ်တဖၣ်န့ၣ် ဘၣ်ထီ ပှၤကီၢ်ပယီၤဖိသ့ၣ်တဖၣ်န့ၣ် ဘၣ်ထီ, ယနီၢ်ကစၢ် လၢယမၤသ့ လၢယကျဲၤသ့, တကးဒံးဘၣ်န့ၣ် လၢယသ့ၣ်ညါလီၤသးဒီးခိၣ်နၢ်ပလဲသ့ၣ်တဖၣ်န့ၣ် ယကျဲၤ ယဂုာ်ကျဲးစၢးကျဲၤလၢအဂ့ၤကတၢၢ်, သနာ်က့န့ၣ် ပှၤတထံၣ်ဂ့ၤယၤဘၣ်, သနာ်က့န့ၣ် ယတခဲဘၣ်နီၤ, ယတခဲဘၣ်. တၢ်လၢတၢ်ဝါတဘ့ၣ်န့ၣ် မ့ၢ်ဘၣ်အၢတစဲးန့ၣ် ပှၤထံၣ်ဂ့ၤမးနီၤ. တဟါအံၤတမ့ၢ်လၢယဟဲတဲတၢ်ဂ့ၢ်အဂုၤအဂၤဘၣ်, ယဟဲတဲက့ၤယဲဒၣ်တၢ်မုာ်တဂၤန့ၣ်လၢအဝဲဒၣ် ကိးယမံၤလၢနီၢ်မဲာ်ခါန့ၣ် ယဲန့ၣ်တမ့ၢ်နီၢ်မဲာ်ခါဘၣ်နီၤ. ဟဲ ယဲန့ၣ်ယတမ့ၢ်နီၢ်မဲာ်ခါဘၣ်. အဃိန့ၣ် ဒ်သိးအဝဲဒၣ်တၢ်သံကွၢ်မ့ၢ်အိၣ် ယစံးဆၢသ့မး. သနာ်က့န့ၣ် ယတစံးဆၢလၢတၢ်ကတိၤအအၢအသီဘၣ်, တၢ်ကတိၤယမံၤယပၢ်ဘၣ်. သနာ်က့န့ၣ် နလဲၤကတိၤ နကထီၣ်ခးတခီမ့ၢ်ဂ့ၤ ခံခီမ့ၢ်ဂ့ၤ, နလဲၤကတိၤဘၣ်ယပှၤသုးဖိသ့ၣ်တဖၣ် KTLA ဂ့ၤနီၤ. အဝဲသ့ၣ်တဖၣ်န့ၣ် အိၣ်ဃူအိၣ်ဖိးဂ့ၤမး လၢသုးက့လွံၢ်ပူၤအံၤ, ခဲခဲအံၤန့ၣ် တၢ်ဘှံးတၢ်ဘှီးလံ. ခီဖျိသးလၢအဝဲဒၣ်တဂၤ တဆၢထၢၣ်လၢၤဘၣ်အဃိန့ၣ် တၢ်ဘှံးတၢ်ဘှီးလံနီၤ. ယစံးဘျုးဘၣ်အီၤဒိၣ်မး ယစံးဘျုးဘၣ်အီၤဒိၣ်မးလီၤ. နမ့ၢ်ဟဲထီၣ်ဒီး လၢနခၢၣ်စးန့ၣ် လၢနသုးက့လွံၢ်အပူၤ ခီဖျိသးလၢနမ့ၢ်ပှၤသုးက့လွံၢ်ဒ်သိးယၤအဃိန့ၣ် နဟဲထီၣ်သ့မး နဟဲသ့. သနာ်က့န့ၣ် လၢသုးရ့ၣ်တဆံအခၢၣ်စးန့ၣ် မတၤဟ့ၣ်နီၤလၢနတၢ်ခွဲးတၢ်ယာ်လဲၣ်န့ၣ်, နကဘၣ်အိၣ်ဒီးနတၢ်ခွဲးတၢ်ယာ် နကဘၣ်အိၣ်ဒီးပှၤအုၣ်ကီၤသးနီၤ. ယဲနာ်က့ယပှၤအုၣ်ကီၤသးတအိၣ်ဘၣ်. သနာ်က့န့ၣ် ယတအိၣ်ဃူနီတခီဘၣ်, ယတအိၣ်ပူၤနီတခီဘၣ်, ယအဲၣ်ဒ်သိးသိး ယမ့ၢ်ဘၣ်သးဆါန့ၣ် ယသးဆါဒ်သိးသိးလီၤ. ယမ့ၢ်ဘၣ်အဲၣ်န့ၣ် ယအဲၣ်ဒ်သိးသိးလီၤ. ပမၤဃူဒီးမၤဖိးတၢ်မ့ၢ်တသ့ဘၣ်န့ၣ် မၤလီၤသးဆါသးတဂ့ၤနီၤ. ဟဲဆိၣ်ဟဲထုတၢ်တဂ့ၤ. ယပှၤကၠိဖိသ့ၣ်တဖၣ်အိၣ်ဒံးလၢယိၤကီၢ်အါမးလီၤ. အဝဲသ့ၣ်တဖၣ်န့ၣ် ကွၢ်တၢ်ကစီၣ်ဒီးထံၣ်ကမၣ်ယၤညါနီၤ. သရၣ်မုၣ်ဧၢ ပှၤတဲနၤဒ်န့ၣ်မ့ၢ်ဧါ. တမ့ၢ်ဘၣ်နီၤ, တမ့ၢ်ဘၣ်. နာ်က့န့ၣ် ဖိသၣ်န့ၣ်တသ့ၣ်ညါတၢ်ဘၣ်. ဖိသၣ်န့ၣ်တသ့ၣ်ညါတၢ်ဘၣ်အဃိန့ၣ် ယပဲာ်ထံနီၤဖးန့ၣ် သရၣ်မုၣ်အတၢ်အိၣ်မူလၢအပူၤကွံာ်န့ၣ် တမ့ၢ်တၢ်အိၣ်မူလၢအဂ့ၤဘၣ်. သနာ်က့န့ၣ် တုၤလၢထံၣ်လီၤက့ၤသးဒီးသုန့ၣ် သူၣ်ဖှံသးညီမး, သူၣ်ဖှံသးညီမး မ့ၢ်ဝဲဒၣ်ပှၤအဂ့ၤလီၤ. တၢ်ပယီၤဖိအတၢ်ကတိၤတဲလီၤ ငါပြောလို့လုပ် ငါလုပ်သလိုမလုပ်နဲ့နီၤ. ယတၢ်အိၣ်မူဒ်န့ၣ်လီၤနီၤ. အဃိန့ၣ် ယမၤဒ်လဲၣ်ဒ်လဲၣ်န့ၣ် တဘၣ်ကွၢ်လိဘၣ်နီၤ. အဃိန့ၣ် ယတဲဘၣ်ယၤအဒ့မုၣ် သုးရ့ၣ်တဆံလီၢ်လံၤမုၣ်တဂၤန့ၣ် လၢနစံးတၢ်ကတိၤတၢ်တမံၤလၢ်လၢ်န့ၣ် ပလီၢ်နသးလၢတၢ်ဆိၣ်တၢ်ထု, ပလီၢ်နသးလၢတၢ်တဲဟးဂီၤပှၤကညီနီၤ. တၢ်တဲဟးဂီၤပှၤကညီ တၢ်တဲဟးဂီၤခိၣ်နၢ်သ့ၣ်တဖၣ် ခံခီယၢ်ခီလီၤ. KTLA ခိၣ်နၢ်အဂ့ၤဒီဒူၣ်နၢ်ဟူဧါ. သုးခိၣ်အဲၣ်ခွံအတၢ်ဂ့ၢ်စုထူၣ်ဝံၤအံၤ တမ့ၢ်တၢ်ဂ့ၢ်စုထူၣ်လၢ အိၣ်ဒီးအကံၢ်အစီဘၣ်, တမ့ၢ်ဘၣ်. တၢ်ဂ့ၢ်စုထူၣ်လၢ တမ့ၢ်ထဲသုးက့လွံၢ်တဘ့ၣ်ဘၣ်, KTLA တၢ်ဂ့ၢ်စုထူၣ် သုးက့ကိးဘ့ၣ်ဒဲးလီၤ နၢ်ဟူဧါ. နမၤလီၤပှီၢ်အီၤထဲသုးက့လွံၢ်တန့ၢ်ဘၣ်, နမၤလီၤပှီၢ်ထဲသုးက့လွံၢ်အီၤတန့ၢ်ဘၣ်နီၤ. အဃိန့ၣ် သုးက့လွံၢ်အပူၤ KTLA မ့ၢ်အိၣ်ဒ်န့ၣ် ယနီၢ်ကစၢ်ဒၣ်ယဲ ယကဆၢထၢၣ်သကိးဒီးအဝဲသ့ၣ်နီၤ, ယကဆၢထၢၣ်သကိးဒီးအဝဲသ့ၣ်ဒူဒူလီၤ. ဒီးယတအိၣ်ဃူယဲဒၣ်တခီဒံးဘၣ်. ပှၤလၢ comment ကမၣ်န့ၣ် ယကတဲဘၣ်သုနီၤ, ပှၤလၢန comment ကမၣ်န့ၣ် ယကတဲဘၣ်စ့ၢ်ကီးလီၤ. အဃိန့ၣ် တၢ်အဲၣ်န့ၣ်နအဲၣ်တခီတတုၤတသ့ဘၣ်နီၤ, တၢ်အဲၣ်န့ၣ်နအဲၣ်တခီတတုၤတသ့ဘၣ်. ယတဘၣ်ထွဲဒီးပှၤနီတဂၤဘၣ်နီၤ, ယတဘၣ်ထွဲဒီးသုးက့ဘၣ်, ယတဘၣ်ထွဲဒီးပှၤသုးရ့ၣ်တဆံဘၣ်. တၢ်ဘၣ်ထွဲဒီးယၤန့ၣ်အိၣ်ဒီးယပၢ်တဂၤလီၤ. သနာ်က့ယပၢ်န့ၣ် လၢမံသးစူၤအတၢ်အဲၣ်လီၤနီၤ, တမ့ၢ်လၢတၢ်ကရၢကရိအတၢ်အဲၣ်ဘၣ်နီၤ. တၢ်အဲၣ်ဒီးယပၢ်န့ၣ် ယသးစဲအတၢ်အဲၣ်န့ၣ်မ့ၢ်ဝဲဒၣ် ဖိဒီးပၢ်အတၢ်အဲၣ်လီၤ. တမ့ၢ်တၢ်ကရၢကရိအတၢ်အဲၣ်ဘၣ်နီၤ. ပဲာ်ထံနီၤဖး ယတၢ်သးစဲဒီးယတၢ်အဲၣ်တီန့ၣ် တၢ်အဲၣ်တံၢ်နီၢ်အတၢ်အဲၣ် နၢ်ဟူဧါ. အဃိန့ၣ် ယကဆၢထၢၣ်ယဲဒၣ် ဒီးယကကျဲၤဃူကျဲၤဖိးယဲဒၣ် ယသုးက့ဒၣ်ယဲလီၤ. နအိၣ်လၢတၢ်လီၢ်အယံၤန့ၣ် တဘၣ်ဆဲးခွဲးယသုးက့လွံၢ်တဂ့ၤ နၢ်ဟူဧါ. တဘၣ်ဆဲးခွဲးယသုးက့လွံၢ်တဂ့ၤ. ယသုးက့လွံၢ်အတၢ်ကမၣ်အိၣ်ထီၣ် ကဲလဲၣ်, ယသုးရ့ၣ်တဆံအတၢ်ကမၣ်အိၣ်ကဲလဲၣ်, ယ KTLA အတၢ်ကမၣ်အိၣ်ကဲလဲၣ်, ဃုနၢၤသ့ၣ်တဖၣ်ကျဲဃူကျဲဖိးက့ၤဒၣ်ဝဲလီၤ. နအိၣ်လၢတၢ်ချၢန့ၣ်အိၣ်ဒၣ် နဟဲမၤအ့ၣ်လိာ်ပညီ နဟဲဆှိးတၢ်တူၢ်တူၢ်တူၢ်ယဲန့ၣ်တသ့ဘၣ်. တကးဒံးဘၣ်န့ၣ် ပှၤကၠိဖိသ့ၣ်တဖၣ်လၢအိၣ်လၢကီၢ်ပယီၤ ဟဲက့ၤထီၣ်ဝဲဒၣ်လၢယိၤကီၢ်န့ၣ် အဝဲသ့ၣ်တဖၣ်စ့ၢ်ကီး ကွၢ်တၢ်ကစီၣ်, နလဲၤဆှိးပျးတၢ်ယဲယဲန့ၣ်ဒီး တယံာ်ဘၣ်အဝဲသ့ၣ်န့ၣ် အကဲမၤဒီးလဲကူာ်နၢ်ဟူဧါ, မၤဒီးလၢယမ့ၢ်ထံၣ်တဂၤတဂၤန့ၣ် အဝဲသ့ၣ်နံၤ, အဝဲသ့ၣ်မၤဒီးဝဲ ဒဲစုပိာ်ခီၣ် ဖိသၣ်န့ၣ်တသ့ၣ်ညါတၢ်ဘၣ် ကွၢ်လိတၢ်နီၤ. ပကဲထီၣ်လၢမိၢ်အလီၢ်လံနီၤ, ပကဲလၢမိၢ်အလီၢ်လံန့ၣ် ပဘၣ်ကတိၤတၢ် ဒီးတၢ်ဆဲးတၢ်လၤနၢ်ဟူဧါ. ပကဲထီၣ်ပှၤကညီတဘိဝါအံၤ ပဘၣ်ကတိၤတၢ်ဒီးတၢ်ဃံတၢ်လၤဒီးတၢ်ဆဲးတၢ်လၤနၢ်ဟူဃီ. မ့တမ့ၢ်ဘၣ်န့ၣ် ကလုာ်ဂၤမ့ၢ်ထံၣ်ဘီ ပှၤပှၤကညီမုၣ် ကယံာ်မးနီၤ, ကယံာ်မး သနာ်က့န့ၣ် ကယံာ်မးန့ၣ် ကယံာ်မးသ့နီၤ, ကယံာ်မး KNU KTLA တမ့ၢ်ဘၣ်, ကယံာ်မး မင်းအောင်လှိုင် နီၤ. အဃိန့ၣ် မ့မ့ၢ်ဒီးပှၤကညီအသွံၣ်စ့ၣ်စ့ၣ်န့ၣ်နီၤ တၢ်ဆိးတၢ်ထုတအိၣ်ဘၣ်နၢ်ဟူဧါ, တၢ်ဆိးတၢ်ထုတအိၣ်ဘၣ်. နမ့မ့ၢ်ပှၤကညီအစ့ၣ်နီၤန့ၣ် နကဘၣ်သိၣ်လိလီၤတၢ်, နကဘၣ်သိၣ်ဖိသိၣ်လံၤသ့ၣ်တဖၣ်, နတဘၣ်သိၣ်ဖိသိၣ်လံၤလၢတၢ်ကွၢ်လိလၢတဂ့ၤဘၣ်န့ၣ်ဘၣ်. ယဖိအနီၢ်ဆံးခါန့ၣ် ယမၤပဲစၢၤထဲယသးလီၤ. ယဖိန့ၣ် ဖျိထီၣ်ကၠိလံ, ဖျိထီၣ်ကၠိလံ. အဃိန့ၣ် ယဘၣ်အိၣ်မူ ယဘၣ်ဘှီလီၤက့ၤယသး, ယမ့ၢ်မိၢ်တဂၤလၢဘၣ်ဘှီလီၤက့ၤယသး အဃိန့ၣ် ခဲအံၤန့ၣ် ယဘှီလီၤက့ၤယသးလံ. ဒီးစးထီၣ်မုၢ်တနံၤဝံၤဒီး ဆူညါန့ၣ် ယကမၤတၢ်မၤလၢယထံကီၢ်ဒီးယပှၤကလုာ်အဂီၢ်လီၤနၤ. ယတဲဘၣ်နၤဒ်န့ၣ်လီၤ. အဃိန့ၣ် နမ့ၢ်အဲၣ်ဒိးဆိၣ်ယအဲၣ်ဒိးဆိၣ်, နမ့ၢ်အဲၣ်ဒိးလီၣ်ဖျါတၢ်မနုၤလဲၣ် လီၣ်ဖျါထီၣ်. သနာ်က့န့ၣ် ယသုးက့လွံၢ်အတၢ်သဘံၣ်သဘုၣ်အိၣ်ထီၣ်န့ၣ် နတဘၣ်ဟဲတဲဘၣ်. ယ KTLA အတၢ်သဘံၣ်သဘုၣ်အိၣ်ထီၣ်န့ၣ် နတဘၣ်ဟဲတဲနီတစဲးဘၣ်. ယမ့ၢ်နၢ်ဟူဒံး နဟဲကိးဒံး ပဖုသရၣ်ဘၢမှံအမံၤတဘျီဒ်န့ၣ် တကးဘၣ် ပသုးခိၣ်အဲၣ်ခွံအမံၤတဘျီဒ်န့ၣ် နကဘၣ်တၢ်ဆိၣ်လီၤနီၤ. တဘျီအံၤဒ်ယဆိၣ်တၢ်ကဘၣ်လီၤနီၤ. အဃိန့ၣ် ယကဃ့ဝံသးစူၤခိၣ်နၢ်သ့ၣ်တဖၣ် တံၤသကိးသရၣ်သမါသ့ၣ်တဖၣ်, ယဲနာ်က့ဒီး တၢ်သုတၢ်အဘျီအါတလၢန့ၣ် ပှၤကညီန့ၣ်အိၣ်ဝဲဒၣ်ဒီးဟီၣ်ခိၣ်အကမူလီၤ. မ့ၢ်သံန့ၣ်ဟီၣ်ခိၣ်ခဲလၢာ်အိၣ်တၢ်ဃံအကွဲလီၤ. အဃိန့ၣ်ဒီး ပတူၢ်မံတန့ၢ်ဘၣ်ကဘၣ်ဆိၣ်လီၤသးလီၤ. သနာ်က့ယတဟဲဆိၣ်နဒံးဘၣ်နီၤ, ယကလဲၤဆိၣ်လၢနနီၢ်ကစၢ်တဂၤလီၤ. ဘၣ်မနုၤလဲၣ် ယဖိယလံၤသ့ၣ်တဖၣ်အိၣ်အါမးလၢ Face အပူၤအံၤနီၤ. အဝဲသ့ၣ်ကကွၢ်လိယၤဘၣ်ဖုးနီၤ. ယတၢ်အိၣ်မူလၢအပူၤကွံာ်န့ၣ် ယတဒုးပျးယဲဒၣ် ယပှၤကၠိဖိသ့ၣ်တဖၣ်ဘၣ်, ယတဒုးပျးဝဲဒၣ်ခိၣ်နၢ်သ့ၣ်တဖၣ်ဘၣ်. အဃိန့ၣ်ဒီး တလိၣ်နစီၣ်ကါလၢယတၢ်အိၣ်မူအပူၤဘၣ်နီၤ. တလိၣ်နစီၣ်ကါဘၣ်. နနီၢ်ကစၢ်န့ၣ် ကွၢ်လီၤက့ၤနသးဒီးမဲာ်ထံကလၤတစဲးနီၤ. အဃိန့ၣ် စးထီၣ်မုၢ်တနံၤဝံၤဒီးဆူညါန့ၣ် ယတဲဘၣ်နၤလၢ တဘၣ်စီၣ်ကါလၢယသုးက့လွံၢ်အပူၤလၢၤဘၣ်, တဘၣ်စီၣ်ကါလၢယသုးက့လွံၢ်အပူၤလၢၤဘၣ်နီၤ. ပှၤကငါနၤမ့ၢ်ဂ့ၤ ပှၤတငါနၤဘၣ်မ့ၢ်ဂ့ၤန့ၣ် ယတသ့ၣ်ညါထွဲနခံဘၣ်နီၤ. သနာ်က့န့ၣ် တဘၣ်စံးအၢစံးသီယခိၣ်ယနၢ်နီတခီဒံးဘၣ်. နၢ်ဟူဧါ ယတူၢ်လိာ်တသ့ဘၣ်လိၤလိၤနီၤ, ယတူၢ်လိာ်ယဲဒၣ်တသ့ဘၣ်လိၤလိၤ. တကးဒံးဘၣ်န့ၣ် ယတဲသ့သုလံ သုးက့လွံၢ်အပူၤန့ၣ် သုအိၣ်ဝဲဒၣ်သ့အကလုာ်ကလုာ်လီၤ. ဒူဝဲၢ်သၢကတုၤထီၣ်လံ, ကၠီၤသီကတုၤထီၣ်ဝံၤဒီးဝဲ အချၢဃံဒီးမတၤမတၤလံ. ဘၣ်မနုၤလဲၣ်နတလဲၤဟီလီၤ, ဘၣ်မနုၤလဲၣ်နတလဲၤတဲတၢ်နီတမံၤဘၣ်န့ၣ်, KTLA တဖျၢၣ်အကဂ့ၤဆၢထၢၣ်ဝဲဘၣ်မနုၤလီၤ. နကဘၣ်ဟီလီၤအဝဲသ့ၣ်ဘၣ်မနုၤလီၤ. နကဘၣ်တဲလၢတၢ်လံၣ်တၢ်လီတၢ်ဘျံးတၢ်ဘျၣ်ဘၣ်မနုၤလီၤ. နတဲနက့အဝဲသ့ၣ်အနၢ်ပူၤတအိၣ်လၢၤဘၣ်. ဒ်နတဲဒ်နတၢ်စံးတၢ်ကတိၤသ့ၣ်တဖၣ်န့ၣ် ဒ်သိးနဟ့ၣ်ဆူၣ်ထီၣ်ဝဲဒၣ်ပှၤဂံၢ်ပှၤဘါ, ဒီးတကးဒံးဘၣ်ယစံးဘျုးနၤနီၤ. ယစံးဘျုးနၤဖးဒိၣ်လၢနဟ့ၣ်ဆူၣ်ထီၣ်ယဂံၢ်ယဘါ, မ့တမ့ၢ်ဘၣ်န့ၣ် ယကဘၣ်သ့တၢ်ဟီနါခွါထီဃာ်ထီဃာ်လီၤ. အခဲအံၤဒ်ဒီး ယတသ့လၢၤဘၣ်, ယတသ့လၢၤဘၣ်, ယတလဲၤသ့ဟီနါခွါလၢၤဘၣ်. ခီဖျိသးလၢနၤအဃိန့ၣ် ယစံးဘျုးနၤဒိၣ်မး. သနာ်က့နဲနယိနကစံးဘျုးယၤဒ်လဲၣ်ဒ်ယတသ့ၣ်ညါဘၣ်နီၤ, ယတသ့ၣ်ညါဘၣ်. ဒီးယတမဲာ်ဆှးဘၣ်နီၤ, ယတမဲာ်ဆှးလီၤယသးလၢအပူၤကွံာ်န့ၣ် တၢ်ကမူးတၢ်ကမၣ်သ့ၣ်တဖၣ်, တၢ်သ့ဟီနါခွါသ့ၣ်တဖၣ် ယတမဲာ်ဆှးဘၣ်, ယမၤဘျုးဘျုးအီၣ်ဘျုးဘျုးနီၤ. အဃိန့ၣ် ခိၣ်နၢ်သ့ၣ်တဖၣ်ထံၣ် ဒီးပဲာ်ထံနီၤဖးဝဲဒၣ်သ့န့ၣ်လီၤနီၤ. အဃိန့ၣ် နတၢ်စံးတၢ်ကတိၤသ့ၣ်တဖၣ်န့ၣ် ဘှီဂ့ၤလီၤက့ၤလၢသူၣ်က့သးပှၢ်သ့ၣ်တဖၣ်အကျါ, ဒီးဖိဒံဖိသၣ်သ့ၣ်တဖၣ်အကျါ, ဒီးနတၢ်ကိးထီၣ်ခိၣ်နၢ်သ့ၣ်တဖၣ် နကိးထီၣ်နိၣ်နကိးထီၣ်စိၤအမံၤန့ၣ် ဘှီဂ့ၤလီၤက့ၤနသးတစဲးနီၤ, ဘှီဂ့ၤလီၤက့ၤနသးတစဲး. တဟါအံၤလၢယဟဲတဲဘၣ်နၤန့ၣ် အဒ်န့ၣ်လီၤနီၤ. ဒီးတကးဒံးဘၣ်န့ၣ် နတၢ်မၤသ့ၣ်တဖၣ်ဂ့ၤမး, နဆၢထၢၣ်န့ၢ်နၤဒူဒူအဃိန့ၣ် ယကဆၢဂ့ၤထွဲနၤဒီးတၢ်သးဝံၣ်ဖိတဆၢနီၤ. လၢယကပာ်ပတုာ်ဝံၤယတၢ်ကတိၤ, ဒီးယကဆၢဂ့ၤယဲဒၣ်နၤလၢတၢ်သးဝံၣ်ဖိတဆၢ, ထၢမဒၢန့ၣ် ယတၢ်သးဝံၣ်ဝံၤ ယလဲၤသးဝံၣ်လၢအမျၢ်ဝံၤလံနီၤ. တံၤသကိးသ့ၣ်တဖၣ်လၢထီၣ်ဘၣ်တၢ်မၤလိပူၤဃီဒီးယၤန့ၣ် ကနၢ်ဟူဘၣ်ယကလုၢ်ဝံၤလံနီၤ. အဆူၣ်ဒီးဃ့ၢ် ယသးဝံၣ်ဒီးန့ၣ် အဆူၣ်ဒီးဃ့ၢ်လၢာ်ကၠီ နလဲၤသံကွၢ်ဖဲကိရံၤ ဖဲအမျၢၢ်န့ၣ် မတၤဒ်န့ၣ်ယတၢ်ဒ်လဲၣ်နီၤ. အဃိန့ၣ် အခဲခဲန့ၣ် ယတၢ်ဒ့ခိၣ်န့ၣ် အဝဲဒၣ်လဲၤခးပယီၤနီၤ KTLA အဝဲဒၣ်လဲၤခးပယီၤခဲခဲအံၤန့ၣ် အဃိန့ၣ် တၢ်ဒ့တအိၣ်လၢယအိၣ်ဘၣ် တၢ်ဒ့အိၣ်လၢအအိၣ်အဃိန့ၣ် တဟါဝံၤန့ၣ် ယကဆၢဂ့ၤဆၢဝါယဲဒၣ် ခီဖျိသးလၢနမၤဂ့ၤတၢ် နမၤဘျုးတၢ် ဒီးနအိၣ်ဘှံးအိၣ်ဘှီး နတသီၣ်နတသဲလၢ ယသုးက့လွံၢ်အလိၤနီတဂၤလၢၤဘၣ် ယ KTLA အလိၤ ယခိၣ်ယနၢ်ခံခီယၢ်ခီအလိၤနီတဂၤလၢၤဘၣ် ယစံးဘျုးနၤလၢတၢ်သးဝံၣ်တဆၢန့ၣ်နီၤ. ဟါလၢဂ့ၤကိးဂၤဒဲး. နပာ်ဖျါနတၢ်အဲၣ်အါ, နမၤလၢပှဲၤတၢ်ခဲ ပာ်ဖျါဒီးတၢ်အဲၣ်အါအါ, ဒီးမၤလၢပှဲၤခဲလၢာ် လၢပှၤမၢနၤကြၢးန့ၣ်မၤခဲလၢာ်နီၤ. ယကဒံးဗ့ၤနၤလၢတၢ်သးဝံၣ်တစဲးနီၤ. ပာ်ဖျါထီၣ်နတၢ်အဲၣ်အါအါနီၤ. ဒီးမၤလၢပှဲၤန့ၢ်ဒၣ်ပှၤလၢအမၢထီၣ်နၤခဲလၢာ်ခဲဆ့အတၢ်လိၣ်ဘၣ်န့ၣ်နီၤ. မ့ၢ် ခီဖျိသးလၢနတသ့ၣ်ညါတၢ်နီတမံၤဘၣ်အဃိန့ၣ်, လၢနတၢ်စံးတၢ်ကတိၤအဖီခိၣ်န့ၣ် ပှၤကသူၣ်ဟ့သးဟ့နၤအိၣ်, ပှၤကသးဆါနၤအိၣ်, နသးကလီၤဘှံးယဲ, နသးကလီၤဘှံးလၢနဟံၣ်ဖိဃီဖိတနီၤနီၤလံ, တဘျီလၢ်လၢ်လံ, တကးဒံးဘၣ်န့ၣ် နကသးကလီၤဘှံးလၢပှၤအတၢ်စံးတၢ်ကတိၤအဖီခိၣ်နီၤ. ကဲ, နတၢ်မံမီၢ်လၢနမံမီၢ်ကြၢးန့ၣ်, နမံမီၢ်အဂ့ၤဧါ, နမံမီၢ်အအၢဧါ, မံမီၢ်ဆဲးတၢ်နီၤ, တဘၣ်အိၣ်ဘှံးအိၣ်ဘှီး မံမီၢ်ဆဲးတၢ်ဃီ. နတၢ်မုၢ်လၢ်သ့ၣ်တဖၣ်လၢနမုၢ်လၢ်န့ၣ်ဒၣ်န့ၣ် မၤတၢ်ဃီနီၤ. ယတၢ်လိၣ်ဘၣ်ဒီးယတၢ်မုၢ်လၢ်ဒီးယတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ယကဆဲးမၤဆူညါလီၤနီၤ. နမၤဒ်လဲၣ် နကတိၤဒ်လဲၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ကပီၤဒီးဝဲနခံလီၤနီၤ. နီၤ, လၢနတၢ်အိၣ်မူတစူၤအံၤနီၤ, ယနီၢ်ကစၢ်န့ၣ် ယဲန့ၣ် ယဘါထုကဖၣ် န့ၢ်တၢ်လၢယသုးက့လွံၢ်အဂီၢ်, ယခိၣ်ယနၢ်သ့ၣ်တဖၣ်အဂီၢ်, အဒိၣ်အအါန့ၣ် ယဃ့ဘါထုကဖၣ်န့ၣ် ယ KTLA သ့ၣ်တဖၣ် ကဒုးတၢ်နုၤနုၤ, ကအိၣ်ဘၣ်ဒီးဝဲဒၣ်တၢ်သဘျ့ချ့ချ့, ယဲဒီးယတၢ်အဲၣ်ကထံၣ်လိာ်သးချ့ချ့နီၤ. မ့ၢ်နတၢ်အဲၣ်သ့ၣ်တဖၣ် တခီတုၤတခီတုၤအတၢ်အဲၣ်သ့ၣ်တဖၣ်န့ၣ် နပာ်ဖျါထီၣ်န့ၣ်လၢသွါန့ၣ် တၢ်အဲၣ်န့ၣ် ယတဲဘၣ်နၤ တဘၣ်အဲၣ်တခီတုၤဘၣ်. တၢ်လၢတၢ်အဲၣ်တခီတုၤန့ၣ် မၤဆါပသးနီၤ. တၢ်အဲၣ်န့ၣ်ဘၣ်အဲၣ်ခံခီ, တဘၣ်အဲၣ်တခီဒံးဘၣ်. တၢ်လၢဂီၤဖဲးထုးလ့ၣ်န့ၣ်နီၤ, အဂံၢ်မ့ၢ်ဆူၣ်တခီဒံး အဂံၢ်မ့ၢ်စၢ်တခီဒံးန့ၣ် လဲၤဝဲကနူၤကပၤနၢ်ဟူဧါ. အဃိန့ၣ်တညီဘၣ်, နပာ်ဖျါနတၢ်အဲၣ်န့ၣ်လၢပှဲၤလံနီၤ. နီၤ, လၢနတၢ်ဘှ့ၣ်တၢ်ဘှီၣ်လၢယသုးက့လွံၢ်အပူၤတဘျီအံၤန့ၣ်, ယနီၢ်ကစၢ်ဒၣ်ယဲယထုကဖၣ် ဒီးယသးခုဃုာ်ဒီးယသုးမုၢ်သံၣ်ဘိတဖၣ်, ယသုးမုၢ်သံၣ်ဘိတဖၣ်အိၣ်ဘှံးအိၣ်ဂီၢ်ဝဲဒၣ်ခဲလၢာ်လံ. သုးက့ဒီတဘ့ၣ်ညါန့ၣ် ခဲအံၤန့ၣ် တၢ်မုာ်တၢ်ခုၣ်အိၣ်ထီၣ်က့ၤလံနီၤ. ပသုးက့လွံၢ်အပူၤန့ၣ် န့ၢ်ဘၣ်တၢ်မုာ်တၢ်ခုၣ်လံ နၢ်ဟူဧါ. အဃိန့ၣ် အိၣ်ဘှံးမ့ၢ်သ့န့ၣ်အိၣ်ဘှံးနီၤ. ဟါလၢအဂ့ၤကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲး.